ခဲအံၤဒီပုၢ်ဝဲၢ်တနံၤညါအံၤ ဂီၤလၢဂ့ၤဟါလၢဂ့ၤပြးနီၤ, ခဲအံၤန့ၣ် ပအိၣ်ဒီး reaction တၢ်သးဝံၣ်ကံမးခဲအံၤန့ၣ်, တၢ်သးဝံၣ်ကံန့ၣ် ပှၤ reaction အိၣ်တပူၤဂၤလံအဃိ ပကွၢ်တလီၤတံၢ် တထီၣ်ဘးဝဲပှၤန့ၣ်အဃိန့ၣ် ခါညါဒီး ပအိၣ်ဒီးပှၤလၢမုၢ်လၢ်ဆီကၠီတဂၤ ခဲ reaction ပှၤတၢ်သးဝံၣ်အ comment မး, တၢ်သးဝံၣ်န့ၣ်ပှၤ reaction ဒီဒူၣ်န့ၣ် comment န့ၣ် သ့ၣ်ညါတပီၢ်မး, အဃိန့ၣ် ခါညါဒီး ကဒုးသ့ၣ်ညါပှၤတၢ်သးဝံၣ်လၢ တၢ်သးဝံၣ်အ comment မးန့ၣ်, မ့ၢ်မ့ၢ် ပကနၣ်ကွၢ်စၢ်အီၤနီၤ. အါတက့ၢ်လၢတၢ်သးဝံၣ်တယုၢ်ဒီး အါတက့ၢ်ပှၤနၢ်ဟူဘၣ်လီၤနီၤ, တၢ်သးဝံၣ်ခိၣ်တီယၤလီၤ တၢ်သးဝံၣ်, တၢ်သးဝံၣ်န့ၣ် ခိၣ်တီယၤလၢ ပှၤကလုာ် ကၠူၣ်ပှၤကလုာ် ကဲပှၤကုၢ်မးနီၤ, ကနၣ်ပှၤကလုာ်ခီပညီန့ၣ် ပှၤမ့ၢ် နကနၣ်ပှၤကလုာ်လီၤန့ၣ် ဝဲဒၣ် နကဲပှၤကုၢ်မး, ခိၣ်တီနီၤ, ဝဲစးလံ. အဝဲန့ၣ်ဒီး နၢ်ပၢၢ်စ့လီၤမး တၢ်တကုဆိကမိၣ်တလိၣ်စ့ဘၣ်ဘၣ်နီၤ, န့ၣ်အဝဲဒၣ် ပမိၢ်ပၢ်ဖံဖု ဟ့ၣ်သါပှၤ ပကီၢ် ခီကီၢ်လါကီၢ်သူလ့ၤလၢ အဝဲဒၣ် ခါခါန့ၣ် အဝဲဘၣ်ကဲလၢပှၤတၢ်မးနီၤ, အဃိန့ၣ် မ့ၢ်ခီဖျိပတကနၣ်ဝဲဒၣ်ပမိၢ်ပပၢ်ဖံဖု အတၢ်မၤလီၤပိာ်ထွဲပှၤအဃိမးနီၤ, ကနၣ်နီၤ. မ့ၢ်ဝဲန့ၣ် တၢ်သးဝံၣ်အဝဲအခိၣ်တီဒီး ဝဲဖျါထီၣ်က့ၤဖဲကကလီၤမးနီၤ, န့ၣ် အဝဲဒၣ် နအိၣ်လၢပှၤဟံၣ်လီၤန့ၣ် နဘၣ်စူၣ်ပှၤကလုာ် နဘၣ်ကနၣ်ပှၤကလုာ်, ဒီးအဝဲန့ၣ် ခီဖျိလၢနကနၣ်ပှၤကလုာ်အဃိ နဘၣ်ကဲဝဲဒၣ်ပှၤကုၢ်လီၤမး, အဝဲန့ၣ် အဝဲန့ၣ်တၢ်သးဝံၣ်တဲဝဲမးနီၤ. ပှၤသးဝံၣ်န့ၣ် ဖျၢၣ် ပှၤလၢနၢ်ပၢၢ်ဘၣ်န့ၣ် ပှၤထီၣ်ဘးအံၤလီၤ. သးဝံၣ်ဖျၢၣ်န့ၣ် ကနၣ်အိၣ်ဒီး comment လၢအယီၤသ့ၣ်တဖၣ်အံၤလီၤ. အဃိန့ၣ် ပှၤအကစၢ်သးဝံၣ်ဝဲဘၣ်ဒီး အကစၢ်တၢ်တူၢ်ဘၣ်အံၤလီၤ. အကစၢ်ဘၣ်ကွဲးဝဲ ပှၤတကနၣ်ဖးမုာ်ယါမး သးဝံၣ်. ယကနၣ်ဘၣ်တဝီခံဝီလီၤ ယတယာ်ဘၣ်, တၢ်သးဝံၣ်ယဲလၢအဝဲကတိၤတၢ်လၢ ဆၢကတီၢ်ခ့ခါခဲအံၤ ပှၤကညီထံကီၢ်သဲးတၢ်အိၣ်သးန့ၣ် အဝဲ ပာ် ဘူးအမျးကယၤဒုးလၢ မ့မ့ၢ်လၢပှၤဒိးစဲးဒုးဖျိလီၤမး 80, 70 ဆူဖီခိၣ်လီၤမး ပာ်ဃုာ်မး ဆၢကတီၢ်တၢ်အိၣ်သးခဲ တၢ်သးဝံၣ်ဃီအဝဲတၢ်ဃီန့ၣ် အဝဲဒၣ်ပှၤသးပှၢ်လၢညါတဲဝဲသ့လံတအီၣ်မ့ၤ သ့လံအီၣ်မ့ၤမးနီၤ. ခီမီန့ၣ် အဝဲဒၣ်လီၢ်ခူဆၢၣ်န့ၣ် အဝဲဒၣ်ဖီၣ်မ့ၢ်ဃံးလီၤန့ၣ် အဝဲဒၣ်ပတလီၤဒိသံလၢမ့ၤဘၣ်မးနီၤ. အဝဲတၢ်စံၣ်စိၤတဲစိၤ တၢ်တဲစိၤသ့ၣ်တဖၣ်အိၣ်ဃာ်လၢတၢ်မၤနီၣ်မၤဃါမးနီၤ. အဃိန့ၣ် ပှၤသးပှၢ်တဲစိၤဝဲ လၢညါဆၢကတီၢ်ခါတဲစိၤဝဲလၢ ပှၤကဒုးအါဆူမဲာ်ညါ ပှၤကဒုးအါလၢခိၣ်နူာ်မး. တၢ်ဝံၣ်ယုၢ်ထီၣ် 2023 တၢ်ဝံၣ်န့ၣ်ကပီၤ ယမိၢ်တၢ်ယုၢ် တၢ်ယုၢ် ကွၢ်အါ ကွၢ်အါအံၤ ကအိၣ်တနွံ ဝဲဒၣ် ကအိၣ်တနွံ နွံသီမး နွံသီပှၤကွၢ်လၢတကလီၢ်ဘျဲၣ်ဘီခံကလီၢ်န့ၣ်မး. တၢ်ဝံၣ်ယုၢ်ဖးန့ၢ်လီၤကဲဝဲ အဝဲအကစၢ် အဝဲတယိစး အဝဲလံလါနၢ်ပျးလီၤဒ် ယၤလံနၢ်ပၢၢ်ဘၣ် သးဝံၣ်ယုၢ် comment နၢ်ပၢၢ်ဘၣ်အဃိန့ၣ် ကိးယၤသ့ကၠီမ့ၢ် ဝဲဆၢယၤသ့သးဝံၣ်ယုၢ်မး နၢ်ပၢၢ်ဘၣ် comment အဃိန့ၣ် အဝဲဒၣ်ပှၤဟီန့ၣ်မ့ၢ်ဝဲဒၣ် style ဟီဒီး ကနၣ်လီၤမး အဝဲပကတဲမးလၢ မ့ၢ်ကွၢ်လၢတၢ်သးဝံၣ်အ style ဟီဒီးန့ၣ် အဝဲဃါဃုာ်ဝဲမး ဃါဃုာ်ဝဲဒီး အဝဲဒၣ်ဆၢကတီၢ်ခဲအံၤ တၢ်သးဝံၣ်ပှၤရိးဟ့ၣ်ဖီၣ်သ့ၣ်မတၤ ကဲးကဲးလီၤန့ၣ် အထဲဟီန့ၣ် အဝဲဟံးဝဲ လၢ အဝဲဒၣ် ပှၤကညီအလုၢ်လၢ် အ style န့ၣ် ကဲးကဲး style ဒ်သိး ပှၤကညီဖိတူၢ်ထီၣ် ခရၣ်ဘီလဲၣ်မး reggae style, reggae. ကဲကဒါဆူညါကဲနီၤ. ခီပညီန့ၣ် အဝဲဒၣ် တၢ်ဒုးန့ၣ် အဝဲတဲမ့ၢ်ပှၤကဒုးအခိၣ်နူာ်အဃိန့ၣ် တၢ်ဒုးဝဲပှၤကဒုးအခိၣ်နူာ်ဝဲ နကခီၣ်ဆၢက့ၤအီၤန့ၣ် နတၢ် နကထံၣ်ဝဲအီၤမတၤလဲၣ်သ့ၣ်တဖၣ်န့ၣ် အဝဲနကဘၣ်သ့ၣ်ညါဆိမ့ၢ်နီၤ. နမ့ၢ်ထံၣ်တၢ်မနုၤန့ၣ် နမ့ၢ်တတဲဘၣ်ဟီဒ်န့ၣ် နမ့ၢ်သံဟီဒ်န့ၣ် နဆိကမိၣ်တတုၤလီၤဘၣ်. အဝဲဒၣ်ခီပညီန့ၣ် အဝဲဒၣ်ခဲန့ၣ် အဝဲဒၣ်ပှၤဒုးဝဲလၢခိၣ်နူာ်တၢ်ဒုးမ့ၢ်နီၤ, ယသးမုၢ်ကီးဝဲတဲ ပှၤဒုးဝဲခိၣ်နူာ်တၢ်ဒုးလီၤန့ၣ် ပှၤကိးထံၣ်ပှၤ ပှၤဒုးအိၣ်ထီၣ်တၢ်မုာ်တၢ်ခုၣ်လီၤန့ၣ် ပှၤထၢနုာ်လီၤပှၤဂၤတၢ်ကူၣ် ခီပညီန့ၣ် ပှၤသီလီၤပှၤညီ အဝဲသ့ၣ်အတၢ်ထံတၢ်ဆိကမိၣ် ပှၤထံရူၢ်ကီၢ်သဲးသ့ၣ်တဖၣ်န့ၣ် ပှၤ ပကစၢ်ထံရူၢ်ကီၢ်သဲးန့ၣ် ပှၤထၢနုာ်လီၤက့ၤဝဲလၢအဝဲသ့ၣ်ထံရူၢ်ကီၢ်သဲးန့ၣ် အဝဲဒၣ် အဝဲဒၣ်ပပိာ်ထွဲပှၤခံ ကီးလီၤကီးလၢ manipulation မ့ၢ် ပှၤဒုး ပှၤဒုး ပှၤဆီတလဲက့ၤနတၢ်ဆိကမိၣ်ဆိကမးခဲလၢာ်ခဲဆ့လီၤ ကဲထီၣ်က့ၤလၢပှၤတၢ်ဒိပဟ့ၣ်ဒိဆၢကတီၢ်ခဲအဝဲဒၣ် ထံရူၢ်ကီၢ်သဲး လၢညါခါန့ၣ် စီၤဝီယံာ်ဒုးလၢမ့ၢ် ဒုးဒၣ်န့ၣ် ကဒုးန့ၢ်ကီၢ်သူလ့ၤကီၢ်သဘျ့ အဝဲသ့ၣ်ဒုးအိၣ်ထီၣ်ဝဲဒၣ် ကီၢ်သူလ့ၤ government လၢအတီအူဝဲတၢ်အိၣ်ဖှိၣ် ဘၣ်ဆၣ်သနာ်က့ လၢမၤနၢၤဘျီကၠိန့ၣ် အကဒုးဒၣ်လၢအဝဲဒၣ် federalism မ့ၢ် democracy တခါခါ ဒ်သိးလၢ ကဒုးဝဲလၢအဝဲကီၢ်စဲၣ် ကီၢ်စဲၣ်တဘ့ၣ်တဘ့ၣ်တၢ်ဒုး ကီၢ်စဲၣ်စၢဖှိၣ်မ့ၢ်နီၤ အဝဲန့ၣ် federal အခီပညီန့ၣ် ပှၤ နီၢ်ကီၢ်ပတၢ် ပထံရူၢ်ကီၢ်သဲးတၢ်ထံၣ် ပဒုးဒၣ်လၢထံကီၢ်ဒီးပှၤကလုာ်အဂီၢ် လၢပကန့ၢ်က့ၤပထံသဘျ့ကီၢ်သဘျ့နာ်က့န့ၣ် ပှၤဒုးလဲၤခဲအံၤန့ၣ် ပခိၣ်နၢ်သ့ၣ်တဖၣ်မ့ၢ်ဂ့ၤ မတၤနၤတဒူၣ်ဂ့ၤတထၢဂ့ၤ အဝဲသ့ၣ်မ့ၢ်ကွဲးထီၣ်လံာ်တၢ်ပာ်ဖျါ statement တဘ့ၣ်တဘ့ၣ်န့ၣ် အဝဲသ့ၣ် ကဒုးဒၣ်လၢ democracy, federal democracy အဂီၢ် ပာ်ခဲလီၤ. ခဲန့ၣ် ပှၤပ့ၤနုာ်လီၤက့ၤ ပှၤခိၣ်နူာ်လၢ ပခိၣ်နူာ်လီၤန့ၣ် ပတၢ်ထံၣ်န့ၣ် အဝဲတရံးသးလၢ ပကမး ယန့ၣ်အဝဲဒၣ် ဆၢကတီၢ်ခဲအံၤန့ၣ် အဝဲဒၣ်ပှၤ ပတဲဝဲလၢပှၤတ့ထီၣ်န့ၢ်ဒီး အဝဲဒၣ် ပစုခီပညီန့ၣ် အဝဲဒၣ်ပှၤ ဒုးအိၣ်ထီၣ်ဝဲဒၣ် ခီပညီန့ၣ် ပှၤကိးပှၤလီၤန့ၣ် ပှၤဟ့ၣ်ပှၤထီၣ်လီၢ်လၤယၤဒိ ပှၤဟ့ၣ်ပှၤမုၢ်ကျိၤဝဲၤကွာ် ပတဲမးလၢ မုၢ်ကျိၤဝဲၤကွာ်တၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ်န့ၣ် ပှၤဟ့ၣ်ပှၤဒီး အဝဲတၢ်လၢကဲဘျုးကဲဖှိၣ်လၢခိၣ်နၢ်အဂီၢ်ယၤလီၤန့ၣ် အဝဲပတဲမးလၢ အဝဲဒၣ် ခီပညီ ပှၤထံၣ်အီၤန့ၣ် ပှၤပစံၣ်ပပျၢ် ပှၤထံၣ်အီၤတၢ်ယီၤမးနီၤ. ဒီးထံၣ် လီၤတံၢ်ကျး လီၤတံၢ်ကျးထံၣ် တၢ်န့ၣ်နီၢ်ပၢၢ် နီၢ်ပၢၢ်ထံၣ် န့ၣ် ပှၤတ့ထီၣ်န့ၣ် ပှၤဟ့ၣ်နၤလီၢ်လၤမူဒီး ပှၤဟ့ၣ်နၤဒီးကျိၣ်ဖိစ့ဖိ နတၢ်အိၣ်မူအဂီၢ်ဒီး နအိၣ်မူလၢပှဲၤလီၤမး. အဃိန့ၣ် ပှၤမၢလီၤဒီး မ့မ့ၢ်ထွံၣ်ကန့ၣ် ပှၤတဲ ပှၤမ့ၢ်ကၠူဒီးဘၣ်လူၤလီၤမ့ၢ်ဧါ, ပှၤမ့ၢ်ကကိးဒၣ်လၢဘၣ်က့ၤလီၤ, အဝဲန့ၣ် အဝဲဒၣ်အိၣ်လၢပှၤတၢ်ပၢတၢ်ပြး ပှၤ control တၢ်ပၢတၢ်ပြးခဲလၢာ်, နတၢ်သဘျ့အိၣ်န့ၣ်, နကစၢ်ဒီးနသး နကစၢ်ဒီးနတၢ်အိၣ်မူဘၣ်န့ၣ် နကစၢ်ပၢတန့ၢ်လီၤမး, ပှၤပၢ ပှၤဆှၢ ပှၤ control ခဲလၢာ်လီၤ. ကုၢ် style ယသးမး အဝဲန့ၣ် ခိၣ်နူာ်တၢ်ဒုးဘၣ် ကုၢ်နၤကုၢ်လၢသး ပှၤ တမ့ၢ်လၢနီၢ်ခိ ဘၣ်လဲၤဝံထီၣ်ဘၣ်လဲၤဖျးတၢ် ဒ်သိးလၢညါခါကုၢ်ကၠိယၤမး ကုၢ်လၢ ခါပကုၢ်လၢသးကုၢ်ပှၤဝဲန့ၣ် နဆူမဲာ်ယဲၢ်နီၤ ဒ်သိးလီၤမး တၢ်လိၣ်တဲလီၤဝဲနီၤ. တဲကဲဝဲ အထံၣ်ဒုးဖးန့ၣ် နၢ်ပၢၢ်မ့ၢ် နၢ်ပၢၢ်တဒိၣ်ဆံး ဝဲထိလီၤ NCA ပၢၢ်လၢကသံၣ်သ့ၣ်လံ အဝဲအဲၣ်ဒိးတဲ သးအဲၣ်ဒိးတဲလီၤ ဘၣ်ဃးလၢတၢ်အိၣ်သးလၢသး တၢ်အိၣ်တၢ်ဆိးလီၤတစဲးဖိမးနီၤ စးထီၣ်ဝဲပှၤထိလီၤ NCA ယါဘီဒဲး တၢ်မုာ်တၢ်ခုၣ်တကၠိတလီၢ်ဟါ ပၢၢ်လီၤလၢကသံၣ်ကသ့ၣ်မးနီၤ စ့လီၤနီၤ, စ့ဝဲ, အဝဲန့ၣ် အဝဲဒၣ် တုၤလၢပှၤထိလီၤ NCA ဝံၤလီၢ်ခံလီၤဒီး အပၢၢ်ထီၣ်ကသံၣ်ကသ့ၣ် လဲၤလဲၤသးတဝီလီၤန့ၣ်ဧါ, ခီပှၤဒီး အိၣ်လၢ ပှၤကညီကီၢ်တပၤလီၤ, ပှၤကညီကီၢ်တပၤ, အဝဲ စးဝဲန့ၣ် ဒ်အသဝီန့ၣ် မ့ၢ်ပှၤမုၣ်ပှၢ်န့ၣ် တၢ်ဖံးတၢ်မၤတအိၣ်ယံၤဘၣ်န့ၣ် ပှၤဘၣ်ဒိဆါအီၤသ့ၣ်, ဘၣ်ဆၣ်ပှၤပှၤပှ့ၤစုအီၤသ့ၣ်, တၢ်ဟဲနုာ်လီၤဂာ် တၢ်ဖံးတၢ်မၤတအိၣ်, မ့ၢ်ကွၢ်ထံရူၢ်ကီၢ်သဲးတပၤဒီး ဘၣ်ဒိဝဲဆါန့ၣ်, ပှၤကညီဖိန့ၣ် အတၢ်အိၣ်မူန့ၣ် ပတီၢ်တုၤလၢန့ၣ်ယါမ့ၢ်ဒ် လၢညါခါန့ၣ် အဝဲ အပူၤကွံာ်န့ၣ် တၢ်အိၣ်သးမ့ၢ်ဆၢကတီၢ်ဖဲ NCA ဝံၤလီၢ်ခံန့ၣ် အဝဲဒၣ် ဒိဆါသ့ၣ်, ပှၤသ့ၣ် ပှၤလီၤတန့ၢ် ပှၤဟံးစုအီၤသ့ၣ်, ကမၣ်ဃူကီၢ်, ကမၣ်ဃူကီၢ်သ့ၣ်, အဝဲဒၣ်ဟံးတန့ၢ်ဘၣ်ဒၣ် န့ၣ်တၢ်ဖံးတၢ်မၤတအိၣ်န့ၣ် ဘၣ်ဒိ, ဘၣ်ဒိ, အဝဲန့ၣ် အဝဲန့ၣ် နၢ်ပၢၢ်ထံၣ်လီၤ စ့လီၤမးနီၤ, အက့ဝဲနၢ်ပၢၢ်လီၤ, က့ဝဲနၢ်ပၢၢ်လီၤ, ပှၤတၢ်အုၣ်ဖျၢၣ်မး ဖးဘၣ်ယၤမး, ခီဖျိဒၣ်ပှၤဒိသ့လီၤဒီး ပှၤသုးဖိသ့ၣ်လဲၤပှ့ၤအီၤသ့, မိၢ်အီၤသ့လီၤဒီး ဟးခးကျီကျိ, အမုၢ်ပှၢ်အံၤဆံၣ်လီၤလဲၤ, ပျံၤဒၣ်ဝဲယၤ, မၤတၢ်ထီဒါပှၤကမျၢၢ် အိၣ်တုၤဆၢကတီၢ်လီၤမး, တမ့ၢ်လၢညါဘၣ်, လၢညါသ့ၣ်အိၣ်, ခဲအံၤသ့ၣ်အိၣ်လီၤ. ဘၣ်ဃးဒီး အဲၣ်ဒိး အဝဲဒၣ်တလၢ တၢ်ယီၤထီၣ်လီၤဒီး ဘူၣ်ဘၣ်ဘှဲဘၣ်ဖီယၤမ့ၢ် မတၤဒုလၢ် မတၤဒုလၢ်မ့ၢ် အက့ဘူၣ်ဘၣ်လီၤမ့ၢ် လါသံလါပှဲၤ မ့ၢ်မၤဘူၣ်အကထ့ယၤ စးဘၣ် စးဘၣ် ဒူသဝီဒီး အသ့ၣ်ညါတဘူၣ်မ့ၢ်ဘၣ်ဘျီဘျီဒီး မ့ၢ်အကလၢၤ မ့ၢ်ဝဲဒိဖဲဧါ တၢ်ကဲအိၣ်မ့မ့ၢ်ဝဲဒၣ် အကဲဒၣ် အဝဲယဲၤထီၣ်ဝဲတၢ်တခါန့ၣ် အဝၤဒ့ဧါ, အဝၤဒ့ဟါန့ၣ် ယဆိကမိၣ်ကမ့ၢ်တၢ်လိာ်ကွဲလၢပီၢ်သီတခါ ယတနၢ်ဟူလီၤဘၣ် ယဝဲဒၣ်တၢ်ဖျၢၣ်န့ၣ် နၢ်ဟူနီတဘျီ အဝၤဒ့န့ၣ် မတၤဟ့ၣ်အဝၤဒ့ခွဲးလဲၣ်, တၢ်ခါန့ၣ် ကပီၢ်သီလီၤမး မတၤဟ့ၣ်လဲၣ်န့ၣ်, တၢ်မ့ၢ်မ့ၢ်အိၣ်မ့ၢ် အဝဲဒၣ် ပှၤဟး လဲၤဒိ အဝဲဒၣ်တၢ်တၤကျီၢ်လၢစဲးဘၣ်န့ၣ် အဝၤဒ့န့ၣ် အဝဲ တၢ်ကတိၤလၢယအီၣ်သီ နၢ်တပၢၢ် တၢ်ဖျၢၣ်နီၤ နၢ်တပၢၢ် နၢ်ဟူယံၤဘၣ် နၢ်ဟူဘၣ်နီတဘျီ အဝၤဒ့ဝဲန့ၣ် မတၤဟ့ၣ်ဝဲလဲၣ်န့ၣ် ပှၤလၢပှၤအဟ့ၣ်တၢ်တဂၤဒီး ပှၤသ့ၣ်ညါ ပတီၢ်တဖုဘၣ်မးန့ၣ် သုးခိၣ်တဂၤ တံၤဝဲလီၤ တံၤကျါန့ၣ် ဝဲန့ၣ် ခီပညီန့ၣ် တအဲၣ်ဒိးတဲဝဲန့ၣ် တမ့ၢ်လၢအီၤမး အဲၣ်ဒိးဒိလီၤဝဲလၢပှၤတဝီဖိပှၤကမျၢၢ်မး ပှၤကမျၢၢ်န့ၣ် ဝဲဟးက့ၤတဲသး ပှ့ၢ်တၢ်တလါယၤမ့ၢ်ကၢ်န့ၢ်ဧါနီၤ ဒိထိဆၢဒီး စိဒိဖဲဒီး စိဒိအီၣ်ကျိဒီး စိလၢလၢ လၢဒ်သိးလၢကီၢ်ပူၤန့ၣ် အိၣ်လီၤတနၤ တနၤထိအီၣ်ကျိဒိဖဲ ပှၤတနၤစ့ကဲး နဆါအံၤဖဲတကလီၢ်ခံကလီၢ်သ့ၣ် ဆါ တနၤအိၣ်ယထံၣ်ဘၣ်မး ဟးဒိဖဲစ့ထီၣ်ဝါတလီၤဖဲထူ ဟဲကတိၤဖဲထူဖးဒိၣ် ပထၢၣ်တၢ်ပီၢ်လီၤ စ့ကဲးပီၢ်လီၤဆါလီၤ ဝါ ဟဲထံၣ်ဘၣ် နံၤဝဲလီၤ အဃိန့ၣ် ပှၤဝဲ တၢ်သးဝဲတဲဒၣ်ဘၣ်ဃးလၢ ဆၢကတီၢ်ခဲတၢ်အိၣ်သးလီၤ လီၤတံၢ်ကျါ ထံၣ်ဒုးပျးမ့ၢ်ဧါ, တလၢဒူထိဆဲစိ အဝဲလၢန့ၣ် မ့ၢ်ဧါ အယဲၢ်ကၠီၣ်မတၤကၠီၣ်လီၤ အီၣ်မူၤလီၤ ကသံၣ်ကသ့ၣ်လီၤ ဒိဖဲဒီးစိမ့ၢ်ဧါ, ဒိဖဲစိအီၣ်ကစိ ပှၤပျဲဖိ ပှၤမုၣ်ပှၢ်ဖိပှၢ် ဒီမါဝၤဂၤန့ၣ် အံၣ်လီၤသး ပှၤခိၣ်ပှၤကျါဝဲတကိးဒီးဒိ မၤတမ့ၢ်ဧါ, တလ့ဒုးဘၣ်ယိၣ်ဝဲန့ၣ် အဝၤဒိဖဲစိဝဲကညါကဲအီၣ်ဃုာ်ဒၣ် လၢကစၢ်ဟံၣ်ဧါ အိၣ်လီၤ ဆီ မ့ၢ်ကဲအီၣ်ဃုာ်မၤနၢ်ဒံးဧါ, ထိလဲၤပီၣ်လီၤထိဝဲက့ၤလၢဟံၣ် အံၣ်လီၤပၢယိၣ်ဝဲ ပတဲတၢ်ဖးဒ့ၣ်ဝဲ ဝဲဝဲလီၤတံၢ်လီၤ ဘၣ်ဃးလၢဆၢကတီၢ်တၢ်အိၣ်သး အိၣ်န့ၣ် ပှၤသူကၢ်သးဘီၣ်ပှၤခါန့ၣ် အဝဲသ့ၣ်သူတၢ်မူၤတၢ်ဘှီးလီၤ သူတၢ်မၤတၢ်တကျိၣ်စ့အါမး, အဃိန့ၣ် ကဲထီၣ်က့ၤလၢတၢ်ဟုၣ်တၢ်ဘျၣ်မး ဒ်န့ၣ် ပှၤတဲမူဝဲဒၣ် သူသံအါဝဲ တနီၤ ကသံၣ်သံပှ့ၤတအိၣ်လီၤ တၢ်ဆိကမိၣ်သ့ၣ် စၢၤအီၤတမ့ၢ်လီၤ မ့ၢ်ဘၣ်အီၣ်ဃုာ်ယၤလဲၤတမျးနၤ ခးသံဒၣ် အိၣ်လီၤ ထီၣ်ပှၤဟံၣ်ထီၣ်တမျးပှၤဟံၣ်နီၤ, တဲလၢတဝီခိၣ်ထီၣ်န့ၣ် ပှၤထီၣ်ပှၤဟံၣ်လၢတဝီခံလီၤန့ၣ် ပှၤစဲးကဲးလီၤမၢ်န့ၣ် အီၣ်ဒိၣ်အီၣ်ဃုာ်စဲးကဲးသ့မး အဝဲသ့ၣ်ဖျိးဝဲန့ၣ် မ့ၢ်လၢခိၣ်နူာ်လၢကဃုစ့ကျဲအီၤဒ်ဘၣ်သး တၢ်ဆိကမိၣ် တၢ်ကသံၣ်ကသ့ၣ်မနုၤ အဝဲန့ၣ် ဖျီၣ်လီၤဒီးအဝဲဃုတၢ်မၤ နလၢအဝဲတကပၤန့ၣ် ခိၣ်နူာ်လဲၢ်မး ကဘၣ်ဖျိးဝဲဒ်လဲၣ် ကဘၣ်မၤဒ်လဲၣ် ကဘၣ်ကသံၣ်ဂီၢ် ခိၣ်နူာ်လဲၢ်လီၤ လၢ ယဝဲန့ၣ် ကသံၣ်သ့ၣ် တနီၤ ယနၢ်ဟူဝဲတဲထံၣ်ဘၣ်ဒီး တၢ်ဆိကမိၣ်ဆှၢသုးအီၤသ့ၣ် မၤသံဘၣ်ညီ ထံညီ ဒ်သိးကျိၣ်စ့မိၢ်စ့န့ၣ်ဖျိး အိၣ်လီၤ ပှၤပျံၤပှၢ်ဂ့ၤသ့ဝဲ ခီပညီန့ၣ် အဲၣ်ဒိးတဲဝဲန့ၣ် လၢပှၤထိ NCA ဝံၤလီၤန့ၣ် လဲၤက့ၤတဆီတဆီ တၢ်ပိာ်ထွဲထီၣ်က့ၤ ပြဿနာထီၣ် ကဲထီၣ်လၢတၢ်မူၤတၢ်ရၢ်တၢ်သဘံၣ်သဘုၣ် ထံလီၢ်ကီၢ်ပူၤတၢ်မူၤတၢ်ခုၣ်တအိၣ်လီၤဝဲ မ့ၢ်ဝဲတချုးထိ NCA ဘၣ်န့ၣ် တၢ်မူၤတၢ်ဘှီးကသံၣ်ကသ့ၣ်မနုၤတဒိၣ်ထီၣ်ဘၣ် ကသံၣ်ကသ့ၣ်မနုၤ ပှၤကၠီၤပှၤဆါလၢယိၤကီၢ်မနုၤထီၣ်ဒီဒူၣ်ဝဲ ထီၣ်ကၠီၤပှၤဆါ နီၤလၢထီၣ်ဝံၤကၠီၤကသံၣ်သ့ၣ်ဘၣ် ဖီၣ်လၢထီၣ်ဝံၤလီၤ ဘိၣ်အါလၢခံမၤဟီၣ် မၤဟီၣ် လီၤပျံၤ ပှၤပျီၢ်သး မံၤပှၤပျီၢ်သး ပှၤပျီၢ် အထံၣ်ဒုးဘၣ်ဒိဟီန့ၣ်လီၤ ဝဲတၢ်ထံၣ်ဒုး တံၢ်ကျး တၢ်တိာ်လၢ ဒ်အဝဲဒၣ်တၢ်စူၤလီၤကၠီၤလၢတဒီကၠိမ့ၢ်ဧါ, ဒီးနဟံၣ်ပူၤဘၣ်ကၠီလီၤမ့ၢ်ဧါ, ခီပညီနၢ်ပၢၢ်မ့ၢ် ဧါ, တၢ်တဒီကၠိဒၣ်ဝဲ ပှၢ်တသ့ဒီကၠိ, ပျိၢ်ထီၣ်တသ့, ပျိၢ်ထီၣ်တသ့ ဝဲလီၤကၠီလၢ မ့ၢ်လီၤကၠီဒီကၠိ ဘၣ်ကၠီဝဲဒီဖျၢၣ်လံ, ဆိကမိၣ်ပှၤအဲၣ်ဒိးတဲမတၤတၢ်ဂ့ၢ်ဝဲန့ၣ်, တၢ်နၢ်ပၢၢ်အဃိန့ၣ် ဘၣ်မနုၤတဲပျး, အဲၣ်ဒိးတဲဝဲန့ၣ် တၢ်တီခိၣ်ရိၣ်မဲမးနီၤ, ခိၣ်နၢ်တၢ်တီခိၣ်ရိၣ်မဲန့ၣ် ဂံၢ်စၢ်တကျိၤတသံအဃိန့ၣ် ဘၣ်ဒိလၢဖိလီၤန့ၣ် ပြဿနာဘၣ်ထီၣ်အံၤန့ၣ် ခီဖျိတၢ်တီခိၣ်ရိၣ်မဲခိၣ်နၢ်တအိၣ်ဘၣ်မးနီၤ, ခီပညီန့ၣ် ဟံၣ်ခိၣ်တဒီကၠိဖျိလီၤဒီး မ့ၢ်ဧါ, ခီပညီလၢ ခိၣ်နၢ်တၢ်ပၢတၢ်ပြးန့ၣ် တဘၣ်လီၢ်ဘၣ်စးလီၤလီၤဒီး လီၤလၢဖီလာ်လီၤဒီး မိၢ်ထီၣ်သ့မ့ၢ်ဧါ, ခးကျိခးဝါတၢ်ဘၣ်ကဲထီၣ်သးယါန့ၣ်မး မ့ၢ်တၢ်ထီထီၣ်တကဲးလံ, ဟံၣ်လၢပူၤဝ့ၢ်, ဟံၣ်လၢပူၤဝ့ၢ်, ကနၣ်လၢလီၢ်ခံကဲးနီၤ, ပမ့ၢ်ကွၢ်ကျိၣ်စ့ဒီး ပပှၤကလုာ်ဒီးကလီၤဘျၢလီၤမး, ပှၤကလုာ်လီၤဘျၢဒီဒူၣ်န့ၣ်, တၢ်စူၤတဒီဖိ, ဒီးအဲၣ်ဒိးတဲဝဲန့ၣ် ဆၢကတီၢ်ခါန့ၣ် အဝဲဒၣ်စံးဝဲ တၢ်ပၢၢ်ဆၢဆီၣ်သမါလၢ တၢ်တီခိၣ်ရိၣ်မဲဖိလၢပှၤအီၣ်ကျိၣ်အီၣ်စ့န့ၣ် ကွၢ်ထဲကျိၣ်မဲာ်စ့မဲာ် ဆီၣ်သမါမး တမ့ၢ်လၢပှၤမၤတၢ်ပၢၢ်ဆၢဘၣ် ဆီၣ်သမါအိၣ်ဒီဒူၣ်မးယါန့ၣ်, အိၣ်ဝဲခဲကဒါလၢကီၢ်ပူၤသ့ၣ်န့ၣ် ထံၣ်ဘၣ်အိၣ်ယါ ကဲခိၣ်နၢ်ဝဲန့ၣ် ဟံၣ်ဖးဒိၣ်ဒီးကူဒီးကါဝဲဒၣ် ပှၤသုးဖိလၢယိယိဝဲန့ၣ် ကဲသုးပှၢ်န့ၣ်နီၤ ဟံၣ်ဃီဃာ်သံလီၤ, ဘၣ်ဒိခီန့ၣ် တကစၢ်ဖိမါမးတဲဆါအီၤဒံး, ကဲသုးတၢ်တအိၣ်နီတမံၤဘၣ်, မၤတဲအီၤအိၣ်ဒံးတဲဆါအီၤ, ထံကီၢ်ဟ့ၣ်လီၤသးတဲတဲလီၤဝဲ, ပှၤစဲန့ၣ် အိၣ်နီတဘၣ်ဘၣ်, အိၣ်နီတဘၣ်ဘၣ်, လၢလဲၤအိၣ်ဘၣ်, အဲၣ်ဒိးတဲ တၢ်မ့ၢ်လၢဝဲတဲလၢဆီၣ်သမါဒိၣ်လီၤမး, နၢ်ဝဲဝဲလီၤ က့လၢပှၤကလုာ်ဒ်နကဆၢတဲာ်အီၤဖဲလဲၣ်, တဲလီၤဝဲ, ပှၤတဲတၢ်ထံၣ်, တၢ်ဒုးလံစ့လီၤမးနီၤ, စ့စ့ဝဲ ပှၤဒိၣ်လၢမီၢ်ကလးန့ၣ်, ပှၤဒိၣ်လၢမီၢ်ကလး ယနၢ်ပၢၢ်ပှၤလၢပျဲၢ်, ပှၤဒိၣ်လၢမီၢ်ကလး ခီပညီန့ၣ် တၢ်တီခိၣ်ရိၣ်မဲ ခိၣ်နၢ်အဒိၣ်အထီသ့ၣ်တဖၣ်မးနီၤ, အဝဲအဲၣ်ဒိးတဲ, ပှၤအဒိၣ်လၢမီၢ်ကလးဒီး, ပှၤဒိၣ်လၢမီၢ် ခီပညီယဆိကမိၣ်လၢအဲၣ်ဒိးတဲခိၣ်နၢ်အဒိၣ်ထီသ့ၣ်တဖၣ်န့ၣ်မးနီၤ, အဂၤန့ၣ်, အိၣ်က့ဒီး ပှၤကမျၢၢ် ပှၤကလုာ်နကဃုထၢဖဲလဲၣ်ဖးလဲၣ်, အဝဲယဲၢ်ထီၣ်မးနီၤ ပှၤဒိၣ်သ့ၣ်အီၤမးနီၤ ပှၤဒိၣ်လၢမီၢ်ကလးသ့ၣ်မးနီၤ, ဖးန့ၢ်လီၤဝဲ ပှၤလၢအဲၣ်အီၤဒိၣ်လၢပူၤကွံာ်, ပပှၤတၢ်ပၢဆှၢခိၣ်နၢ်မ့ၢ်ဧါ, ပာ်လုၢ်ပာ်အီၣ် ပာ်ကဲအီၤမ့ၢ်ဧါ, နမ့ၢ်ဆၢကတီၢ်ပှၤဒိၣ်ဆၢကတီၢ်ခဲန့ၣ်, ပှၤပာ်တ့ၢ်အီၤ, ပှၤတအဲၣ်အီၤလၢၤဘၣ် အိၣ်ဖးညါမး, တၢ်ဆီၣ်ထွဲ အဲၣ်ဒိးတဲန့ၣ် တၢ်ဆီၣ်ထွဲပှၤစၢၤန့ၣ် လီၤစှၤလၢာ်လံမးနီၤ, ပှၤလၢခိၣ်ဃီတကနၣ်ဃုာ်လီၤ, ဆိကမိၣ်ကွၢ်ဖးဒိၣ်ညါမးနီၤ, တံၢ်သးအံၤဖျၢၣ်န့ၣ် မ့ၢ်လီၤတံၢ် တၢ်, ဝဲတၢ်ဖံးတၢ်မၤလၢဃုဘၣ်ဝဲလဲၣ်မ့ၢ်ဧါ, ခဲခါ သူၣ်ထီၣ်သ့ဘၣ်နၤလၢတၢ်ဒုးတၢ်ယၤအိၣ်ထီၣ်ဘၣ်မ့ၢ်ဧါ, အိၣ်ဘၣ်လၢတၢ်ကီတၢ်သွဲဒုး, တၢ်ကီတၢ်သွဲလဲၣ်လဲၣ် မ့ၢ်ဟီၣ်ခိၣ်လီၢ်ကိးဧါ မ့ၢ် ဒီးဒူၣ်ထၢအါဘၣ်, ဒူၣ်ထၢအါဘၣ်, ဟဲတဒူၣ်တဒူၣ်ခါန့ၢ်ဝဲလဲၣ်, ခါန့ၢ်ဝဲလဲၣ်, လၢန့ၣ် ပတဲမၤန့ၢ်ဃုာ်သးတကယၤန့ၣ် အီၣ်ဘၣ်က့ၤဖဲအဆံလီၤ, လၢဆံဝဲ, ဟဲတဒူၣ် ဒီဒူၣ်လၢ ဒူၣ်ဘၣ်ဟဲလီၤလၢဃုာ်သး အိၣ်လၢဘုအိၣ်, မျိုးမျိုး, မျိုးအါလီၤ, မျိုးအါလီၤ ခါန့ၢ်ဝဲလဲၣ် အိၣ် တၢ်ယုၢ်နီၤ ပဝၤယဲၢ်ဒံးယၤ, တၢ်ကတိၤလၢညါဝဲတဲ ကျိချံဝၤယဲၢ်ဒံးဖျၢၣ်န့ၣ်, အဃိန့ၣ်နကဃု, နကမၤဝၤယဲၢ်ဒံးလၢကျိချံဒုး သ့လၢၤဝဲလဲၣ်မ့ၢ်ဧါ, တၢ်ဆီၣ်ထွဲမၤစၢၤ န့ၢ်လီၤဝဲ, န့ၢ်လီၤ. တၢ်လၢစ့လီၤမး, တၢ်ဖံးတၢ်မၤ ဘၣ်ထွဲဃီဘၣ်ဒံးဝဲ, အလီၤတံၢ်တၢ်, ပၢ်ဒိဘၣ်ဆၣ်, ဖးဆၣ်, ခီပညီန့ၣ် တၢ်ဘၣ်လၢအဝဲစံးစ့ၢ်ကီးလီၤမးနီၤ, တဲဝဲလၢ ကၢ်ဒုးကၢ်ဝါတၢ်ဖံးတၢ်မၤတအိၣ်လီၤဒီး တၢ်လုၢ်အီၣ် နကမူအဂီၢ်န့ၣ် နဘၣ်ဃုကဲမး, ဆၢကတီၢ်ခါအံၤက့ၢ်ဝဲထီၣ်ဘီကီးလီၤမးနီၤ, က့ၢ်လၢဘီကီးလီၤ, တၢ်မၤလၢက့ၢ်ဝဲထီၣ်ဘီကီး ထီၣ်ဘီကီးလီၤ ဘၣ်ထီၣ်ဟုၣ်ယၤ, ထီၣ်ဟုၣ်နီၤ, ပှၤဆါအီၤလီၤ ပှၤလဲၤမူသံ, အဘၣ်လီၤဘၣ်, ပှၤလဲၤမူဘၣ်မၤအီၣ်ညၣ်ဒ်သံယဲၢ်ဝဲ, အဃိန့ၣ်သံဖျိးအါမးန့ၣ်, သံဖျိးအါ, ပှၤဆါအီၣ်ဝဲ အလၢလဲၤအီၣ်လၢညါလၢပှၤလဲၤဆါအီၣ်လၢ, လၢပိာ်မုၣ်အီၤ, ပိာ်မုၣ်အီၤလဲၤဆါဒီးပှၤပာ်လၢ အလၢယိၤ, တၢ်လီၢ်အါတီၤအံၤလီၤ, လီၤပျံၤလီၤမး, ထီၣ်ဝဲဒၣ်တညီဘၣ်. လီၤလီၤမး, အီၣ်စတဲအီၤလၢမၤယဲၢ်ဝဲ, ပှၤမဲာ်ထံကျိကျိဖိန့ၣ်, ပှၤအိၣ်တဝီ, ပှၤတဝီဒီး ဘၣ်ဒီး ကၢ်နၤပာ်ညါတဝီ အီၣ်ဆိကမိၣ်တၢ်ခွဲးတၢ်, တၢ်သနာ်အိၣ်ဖးယၤဒ်သိးဝဲန့ၣ်, တၢ်တူၢ်ဘၣ်ဖးယၤ, ပှၤသးဝံၣ်ဒုးအခီပညီဒီး ပှၤဖးယီၤညါ ပှၤအံၤနၢ်ပၢၢ်ခဲလၢာ်လီၤညါ, အဃိန့ၣ်မ့ၢ် ကၠီဟဲစ့ပျးသုမးန့ၣ်, အဝဲဟဲစ့တၢ်သးဝံၣ်ဒံး, ပှၤသးဝံၣ် နၢ်ပၢၢ် ယဘၣ်ကနၣ်ခံဝီသီဝီ ယနၢ်ပၢၢ်တလၢာ်ဘၣ်မး, နာ်က့ဒီး 70 80 မျးယၤယနၢ်ပၢၢ်, နာ်က့သးဝံၣ်ယံာ်ဝဲဒ်သိး ပှၤသးပှၢ်သ့ၣ်မတၤ မ့ၢ်ကနၣ်ဝဲကနၣ်ဆိကမိၣ်ဝဲလၢ ထီမဒါလီၤ, သးဝံၣ်ကြီလီၤမး, မ့ၢ်ကနၣ်ဝဲထံထံဒုး အခီပညီဒီး လီၤတံၢ်ကျါ, လီၤတံၢ်ကျါ, ပှၤဘၣ်ဒိဘၣ်ဒိဆါအံၤလီၤ ခိၣ်နၢ်ဒီး, ဘၣ်ဒိဆါ နၢ်ပၢၢ်, အဲၣ်ဒိးတဲဝဲန့ၣ်, တၢ်သးဝံၣ်ဝံၤလံမ့ၢ်ဧါ, ကညီဖိ မိၢ်ထံးပၢ်ထံးဖိအိၣ်သူၣ်အသးလၢဟီၣ်ခိၣ်ဒီဖျၢၣ်မ့ၢ်ဧါ, အိၣ်သူၣ်အသးလၢကီၢ်မုၢ်နုာ် ကီၢ်မုၢ်ထီၣ်လၢအ့ရှါမုၢ်ထီၣ်ကလံၤထံးဧါ, သးလၢအိၣ်လၢကီၢ်သူလ့ၤမ့ၢ်နီၤ, မ့ၢ်ကမၣ်ဘၣ်ဒီးပျဲလၢ်ဘၣ်သးတက့ၢ်, လၢစီၤကွံ အဝဲ နၢ်ထံဒီး အဝဲဒၣ် အဝဲတၢ်ဒ့အီၤသီၣ်ဒိၣ်ကဲးလီၤန့ၣ် အဝဲမၤဝဲကဒုကဒု, မၤဝဲကဲလၢနဘၣ်ကနၣ်ထံကဲးလီၤ. ဘၣ်ကနၣ်ထံ အဲၣ်ဘၣ်တၢ်ဃံလၤမး ပှၤဒိနၢ်ဝဲ စီၤကွံ, လၢစီၤကွံ, တဲဝဲဒၣ်သးဝဲမ့ၢ် ဒီပုၢ်ဒီဝဲၢ်လၢအဲၣ်ဘၣ်ကညီတၢ်ဃံလၤခဲလၢာ်ခဲဆ့မ့ၢ်နီၤ. ကညီမိၢ်ဖိလၢအဲၣ်ဘၣ်တၢ်ဃံလၤမ့ၢ်နီၤ, တၢ်သူၣ်ဝံသးဆၢသ့ၣ်တဖၣ်န့ၣ် အိၣ်သူၣ်လီၤသးလၢကီၢ်မုၢ်နုာ်မုၢ်ထီၣ်ကလံၤထံးကလူးသီ, ထိၣ်လၢကီၢ်သူလ့ၤမ့ၢ်မ့ၢ်နီၤ, တၢ်သးဝံၣ်မ့ၢ် မ့ၢ်မ့ၢ်ကမၣ်ဝဲဒီး ပျၢ်လၢ်ဘၣ်သးတက့ၢ် လၢစီၤကွံ, လၢတၢ်ပမ့ၢ်ကနၣ်တၢ်သးဝံၣ်ဖျၢၣ်န့ၣ် တကမၣ်ယံၤဘၣ်ဘၣ်ယံၤ, လီၤတံၢ်လီၤတံၢ်ကျါ, လီၤတံၢ်ကျါလီၤ, အဝဲအခီပညီဒုး ခိၣ်နၢ်မ့ၢ်ကနၣ်ဘၣ်ဒုး တစိဘၣ်သးဝံၣ် တစိဘၣ်, အဃိန့ၣ် အဝဲဒၣ် ကညီဖိတၢ်သးဝံၣ် ကကါအံၤတကလုာ်န့ၣ် လၢပတဲမးလၢ ပကနၣ်ဘၣ်ယိယိတၢ်သးဝံၣ်လၢရိၤ သးဝံၣ် တၢ်အဲၣ်တၢ်သးဝံၣ်ယိ ဟ့ၣ်ဖီၣ်မ့ၢ် မတၤမတၤအိၣ် ပကနၣ်ဘၣ်ဒီဒိၣ်ညါမးနီၤ, တၢ်သးဝံၣ်လၢအဝဲအလီၤဆီ လၢအ design လၢ style အလီၤဆီယါန့ၣ် ထံၣ်ဘၣ်ကီးမး ကစၢ်န့ၣ် ဂဲၤဒိဝဲ style မတၤ နကွၢ်ဂ့ၤမးနီၤ, ဒီးတၢ်သးဝံၣ်သ့ၣ်တဖျၢၣ်ဒီး လီၤတံၢ်ကျါ, အဝဲသးဝံၣ် လီၤဆီဝဲန့ၣ် အဝဲတၢ်ထဲမနုၤ ခဲအံၤမၤ rapper copy မနုၤ မၤ design တမံၤမး, မၤဝဲ design တသီလီၤ, တၢ်လံာ်မဲာ်ဖျၢၣ်ဘၣ်နၤလၢအဝဲ ပာ်ဒီးပှၤသူၣ်ကံၢ်သးပှၢ်တၢ်ကတိၤလီၤဘၢအိၣ်တစဲးတမှဲၤန့ၣ်, ဒီးတၢ်ကတိၤလၢအသီယါသးတဲန့ၣ် အဝဲဒၣ် အဝၤဒ့တခါန့ၣ် ယနၢ်ပၢၢ်ဘၣ်, ယနၢ်ပၢၢ်ယဝၤဒ့, ယဆိကမိၣ်ကဘၣ်မ့ၢ်လၢ တၢ်တၤကျိၣ်တၤစ့အပီၢ်ထီၣ်သီတခါခါလီၤမး, မတၤတဂၤဟ့ၣ်အခွဲးလဲၣ်န့ၣ် အဝၤဒ့န့ၣ်, ပှၤမ့ၢ်အဝၤဒ့ ပှၤမတၤဟ့ၣ်အခွဲးလဲၣ် ပှၤ ဖးပံဖိတခါညါအံၤလီၤ, ဖးပံညါဖိတခါ, ဝၤဒ့ဖျၢၣ်န့ၣ် နၢ်ပၢၢ်ယအဝၤဒ့အီၤ, ဘၣ် ပကဘၣ်ဆဲးကျိးလၢကစၢ်တဖျၢၣ်န့ၣ်, တၢ်ကတိၤလၢ တၢ်အိၣ်သးလၢအပီၢ်ထီၣ်သီသ့ၣ်တဖၣ်ဒီး အဝဲတၢ်ကတိၤဆီလီၤသးဝဲယၤ, အသးစၢ်ခါတဲနၢ်ပၢၢ်ခဲလၢာ်ဘၣ်, တဲတၢ်ကတိၤပှၢ်မျိုးအါဘၣ် ထီၣ်ထီ, တၢ်ကတိၤလၢတမ့ၢ်လၢတၢ်လၢပျၢၤဘၣ်, မ့မ့ၢ်တၢ်လၢပျၢၤယနၢ်, တၢ်ကတိၤလၢညါဒီး နၢ်ပၢၢ်, နၢ်ဝဲတၢ်ကတိၤပီၢ်ထီၣ်သီလီၤတၢ်လဲၣ်, တၢ်ကတိၤပီၢ်ထီၣ်သီ, တဟါညါတအိၣ်ထဲလီၤသ ဘၣ်, အိၣ်ထဲလီၤသဘၣ်, ဘၣ်ဆၢဆၢဝါဂ့ၤ ပရ့သးတစဲးဖိ, ပဝဲဟါလၢဂ့ၤ နၤလၢဂ့ၤပြးနီၤ ပှၤ, နကနၣ်လၢ reaction တခါမးအဃိန့ၣ်, သးခုလၢသုကွၢ်ဘၣ်ပ reaction တခါမးအဃိန့ၣ်, မ်ယတၢ်ဆိၣ်ဂ့ၤလီၤဘၣ်သုလိၤထူထူတီတီ, မ့ၢ်တၢ်ဆၢဂ့ၤဘၣ်သုလီၤ, တၢ်ဘျုးလီၤ, ဟါလၢဂ့ၤလီၤ, ဟါလၢဂ့ၤ.